ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါယအိၣ်ဒီးတၢ်ကစီၣ်တစဲးဖိနီၤ လၢယကဟဲပာ်ဖျါထီၣ်ဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. အဝဲန့ၣ်ဘၣ်ဃးဒီး တၢ်ခူၣ်လၢလါနီၤ လၢကီၢ်ပယီၤအပူၤ တၢ်ဘၣ်ဒိဘၣ်ထံးလၢအကဲထီၣ်သး ဖဲမဟါတနံၤန့ၣ်လီၤ. ယိၤအတၢ်ကစီၣ်ကွဲးလီၤဝဲဒၣ်လၢ Sanook News နီၤ, ကွဲးဝဲဒၣ်ဖဲမဟါတနံၤနီၤ ဖဲ 28 နွံ 2019 နီၤ, ဖဲမုၢ်ဃ့ၢ်လီၤ 4 နၣ်ရံၣ် 48 မံးနံးနီၤ, အဝဲကွဲးဝဲဒၣ် တဲဝဲဒၣ်ဒ်အံၤ လၢယိၤအကျိာ်တၢ်ကစီၣ်ခိၣ်တီ တဲဝဲဒၣ် เหมืองหยกพม่าฝ่าฝืนคำสั่งหยุดงาน ดินสไลด์ถล่มทับคนงานตายพุ่ง 18 ศพ နီၤ, တဲဝဲဒၣ်လၢတၢ်ခူၣ်လၢလါလီၢ်လၢကီၢ်ပယီၤပူၤန့ၣ်နီၤ ပှၤလၢအခုၣ်တၢ်သ့ၣ်တဖၣ်န့ၣ် လုၢ်သ့ၣ်ခါပတာ်ဝဲဒၣ်တၢ်သိၣ်တၢ်သီနီၤ, ဘၣ်မတၤလဲၣ်န့ၣ် တဲဝဲဒၣ်ပှၤမၢပတုာ်ကွံာ်တၢ်ခူၣ်လၢလါအဆၢကတီၢ်နီၤ, အဃိသတးဒီးပှၤသ့ၣ်တဖၣ်န့ၣ် တကနၣ်ဝဲဒၣ်ဘၣ်နီၤ, လဲၤခူၣ်ဝဲဒၣ်ထုးထုး အဃိသတးဒီးန့ၣ် တဲဝဲဒၣ် ဟီၣ်ခိၣ်န့ၣ် လးဘၢဝဲဒၣ်ပှၤသံဝဲဒၣ်အါန့ၢ် 18 ဂၤလံန့ၣ်လီၤ. တဲဝဲဒၣ် ဟီၣ်ခိၣ်လးဘၢဝဲဒၣ်ပှၤခူၣ်လၢလါတဘျီညါအံၤန့ၣ် ကဲထီၣ်အသးလၢကခ့ၣ်ကီၢ်စဲၣ် တဲဝဲဒၣ်နီၤ, အိၣ်ဝဲဒၣ်လၢကီၢ်ပယီၤကလံၤထံးတခီနီၤ, ဒီးဟီၣ်ခိၣ်န့ၣ် လးစူးဒီးဝဲဒၣ်ပှၤမၤတၢ်သ့ၣ်တဖၣ်န့ၣ် ခဲလၢာ်န့ၣ် သံဝဲဒၣ်တပျၢ်ဃီန့ၣ် 14 ဂၤ, ဒီးလီၤမၢ်ဒံးဝဲဒၣ်ခဲလၢာ်န့ၣ် လွံၢ်ဂၤနီၤ, ဒီးတၢ်တယာ်ဝဲဒၣ်လၢပှၤလၢအလီၤမၢ်လွံၢ်ဂၤန့ၣ် တအိၣ်မူလၢၤဘၣ်န့ၣ်လီၤ. တၢ်ကစီၣ်လၢကီၢ်ချၢအတၢ်ကစီၣ်ပာ်ဖျါထီၣ်တဲဝဲဒၣ်ဒ်အံၤနီၤ, ဟီၣ်ခိၣ်လးဘၢပှၤမၤ ပှၤခူၣ်လၢလါအလီၢ်တဘျီညါအံၤ လၢကခ့ၣ်ကီၢ်စဲၣ်န့ၣ်နီၤ, ဘၣ်တၢ်ပာ်ဖျါထီၣ်ပှၤလၢအသံအနီၣ်ဂံၢ်နီၣ်ဒွးအလီၤတံၢ်လီၤဆဲးလံန့ၣ် သံဝဲဒၣ်ခဲလၢာ်န့ၣ် 14 ဂၤလံနီၤ, ဒီးတဲဝဲဒၣ်ပၣ်ဃုာ်စ့ၢ်ကီးဒီး ပှၤလၢအသံဘျီညါန့ၣ် ပၣ်ဃုာ်စ့ၢ်ကီးဒီးပယီၤအပၢၤကီၢ်စ့ၢ်ကီးန့ၣ်လီၤ. တဲဝဲဒၣ် မ့ၢ်အလဲၤဝဲလီၤမၤမတၤဒုးလဲၤတဲတဘၣ်ဘၣ်, မ့ၢ်အစ့လါတယၢဘၣ် လဲၤခူၣ်လၢလါခီအတဲတဘၣ်ဘၣ်နီၤ, ဟီၣ်ခိၣ်လးဘၢသံပၣ်ဃုာ်စ့ၢ်ကီးဒီးပၢၤကီၢ်စ့ၢ်ကီး တဲဝဲဒၣ်, ဒီးတဘျီညါအံၤစ့ၢ်ကီး ပှၤလၢအလီၤမၢ်ခဲလၢာ်န့ၣ် လွံၢ်ဂၤနီၤ, ပှၤလၢအလီၤမၢ်အခီပညီ ပှၤဃုအကၠိၣ်တဘၣ်ဒံးဘၣ်န့ၣ် လွံၢ်ဂၤ, ဒီးဘၣ်တၢ်တယာ်ဝဲဒၣ်လၢ ပှၤလွံၢ်ဂၤန့ၣ် ကသံစ့ၢ်ကီးဝဲဒၣ်လံန့ၣ်လီၤ. ဒ်သိးဒီးတၢ်ပာ်ဖျါအသိးန့ၣ် တဲဝဲဒၣ် ကဲထီၣ်အသးဖဲဂီၤခီနီၤ, ဖဲ 28 နွံ 2019 ဂီၤခီန့ၣ်လီၤ. တၢ်ကစီၣ်န့ၣ်ပာ်ဖျါထီၣ်ဝဲဒၣ်လၢ တဲဝဲဒၣ်ဟီၣ်ခိၣ် ယိၤတၢ်ကတိၤန့ၣ် သူဝဲဒၣ်လၢ slide နီၤ, တၢ်လၢ slide န့ၣ် အခီပညီ ဟီၣ်ခိၣ်လီၤကထြုးဒီးယါန့ၣ်န့ၣ်, အခီပညီ နခူၣ်တၢ်န့ၣ် နထိၣ်နဒွးမ့ၢ်တဘၣ်ဘၣ်ဒီး ဟီၣ်ခိၣ်လီၤကထြုးဒီးနၤသ့နီၤ, တၢ်မ့ၢ်ဘံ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 တလၢနခူၣ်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  နအီၣ်အီၣ်လီၤယဲဒၣ်ဝဲလီၤစူးဒီးနၤယါန့ၣ်သ့မးနီၤ. အဃိသတးဒီးန့ၣ် တဲဝဲဒၣ်လီၤ ပှၤသ့ၣ်တဖၣ်အံၤန့ၣ် တဒိကနၣ်ဝဲဒၣ်တၢ်သိၣ်တၢ်သီဘၣ်နီၤ, ဘၣ်မတၤလဲၣ် ပှၤမၢပတုာ်ဃာ်တၢ်ခူၣ်လံ, ဘၣ်ဆၣ်န့ၣ်ဒီး အသုဝဲသ့ၣ်တဖၣ်န့ၣ် ခူၣ်ဝဲဒၣ်ထုးထုးန့ၣ်လီၤ. အဃိသတးဒီးန့ၣ် ပှၤသံလီၤတံၢ်န့ၣ် ဒ်သိးယတဲမုၢ်ကီၢ်န့ၣ် ခဲလၢာ်န့ၣ် 14 ဂၤလံ. ဒီးပှၤလၢအသံန့ၣ် ဒ်သိးဒီးယတဲမုၢ်ကီၢ်န့ၣ်လီၤ, တၢ်ကစီၣ်ပာ်ဖျါထီၣ်တဲဝဲဒၣ်လၢပၣ်ဃုာ်စ့ၢ်ကီးဒီးပၢၤကီၢ်လၢပှၤကျါစ့ၢ်ကီး မ့ၢ်နီၣ်ဂံၢ်နီၣ်ဒွးပှဲၤဂၤလဲၣ်ခီန့ၣ် တတဲဖျါဝဲဒၣ်ဘၣ်နီၤ, ဒီးအိၣ်ဒံးလွံၢ်ဂၤန့ၣ် တဲဝဲဒၣ်လၢတၢ်မုၢ်လၢ်ဒုးစှၤဒိၣ်မးလၢကထံၣ်ပှၤလွံၢ်ဂၤန့ၣ် သမူဒံး မ့ၢ်အိၣ်ဟီၣ်ခိၣ်လီၤဘၢမ့ၢ်ယီၤဒုး ယဆိကမိၣ်သးလၢနဃုဘၣ်ကီကတုၤ နဘၣ်ခူၣ်နဘၣ်ထုးထီၣ်ဒံးဖးနးညါ. ဒ်လဲၣ်ဒ်လဲၣ်ဂ့ၤန့ၣ် တဲဝဲဒၣ် ကီၢ်ပယီၤဟ့ၣ်လီၤဝဲဒၣ်တၢ်သိၣ်တၢ်သီ, ဝံသးစူၤဟ့ၣ်လီၤဝဲဒၣ်တၢ်ကလုၢ် လၢတၢ်ခူၣ်လၢခူၣ်ထးတတီၤလါလါမ့ၢ်ဂ့ၤ လၢထံလီၢ်ကီၢ်ပူၤန့ၣ် ကဘၣ်ပတုာ်ကွံာ် ဘၣ်မတၤဒ်လဲၣ် ဆၢကတီၢ်ခါန့ၣ် တဲဝဲဒၣ် မ့ၢ်တၢ်စူၤခါအဆၢကတီၢ် စးထီၣ်ဝဲဒၣ်လၢလါမ့ၤ တုၤဝဲဒၣ်လၢလါ October ကိးနံၣ်ဒဲး အခီပညီကီၢ်ပယီၤပဒိၣ်န့ၣ် တဲလီၤဝဲဒၣ်လၢ ပှၤလၢအခူၣ်လၢခူၣ်ထးသ့ၣ်တဖၣ်န့ၣ် ကဘၣ်ပတုာ်ကွံာ်တၢ်ခူၣ်လၢခူၣ်ထး ဖဲလါမ့ၤတုၤလၢလါ October န့ၣ်လီၤ. ဘၣ်မနုၤဃိသးလဲၣ် တဲဝဲဒၣ်မ့ၢ်လၢတၢ်လီၤဘၣ်ယိၣ်အိၣ်ဝဲဒၣ် သပှၢ်ကတၢၢ် ခီပညီနမ့ၢ်ခူၣ်န့ၣ်ဒီးတၢ်မူခိၣ်စူၤပၠး ဒီးဟီၣ်ခိၣ်လၤပၠး ထံကဝၣ်နုာ်လၢတၢ်ပူၤလၢနခူၣ်တၢ်ပၠး အဃိသတးဒီးန့ၣ် ပဒိၣ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢကကဲထီၣ်တၢ်လီၤဘၣ်ယိၣ်လၢဒူသဝီအဂီၢ် အဃိသတးဒီး ဟ့ၣ်လီၤဝဲဒၣ်တၢ်ကလုၢ်လၢ ပှၤကဘၣ်ပတုာ်ကွံာ်တၢ်ဃုခူၣ်လၢခူၣ်ထးခူၣ် mine သ့ၣ်တဖၣ် လၢတၢ်လီၢ်ကိးတီၤဒဲးတကုၤကီၢ်အပူၤန့ၣ်လီၤ. အခီပညီန့ၣ် တကုၤဝဲဒၣ်ကီၢ်ပယီၤဒီတဘ့ၣ်အပူၤန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် ဘၣ်တၢ်လုၢ်သ့ၣ်ခါပတာ်ဝဲဒၣ် ယိၤသူဝဲဒၣ်လၢ ฝ่าฝืนคำสั่ง แอบทำเหมืองกันอยู่ အခီပညီန့ၣ် လုၢ်သ့ၣ်ခါပတာ် ဝံၤဘျီန့ၣ် တဲဝဲဒၣ်လဲၤခူၣ်ဟုၣ်ဝဲဒၣ်ဒံးဒၣ်တၢ်န့ၣ်လီၤ. ဘၣ်မနုၤဃိသးလဲၣ်န့ၣ် တဲဝဲဒၣ် တၢ်ခူၣ်လၢခူၣ်ထးတနံၣ်ဘၣ်တနံၣ်လၢကီၢ်ပယီၤပူၤန့ၣ် ဒုးအိၣ်ထီၣ်ဝဲဒၣ်တၢ်ဟဲနုာ်အါအါဂီၢ်ဂီၢ်န့ၣ်လီၤ. ဒုးအိၣ်ထီၣ်ဝဲဒၣ်တၢ်ဟဲနုာ်အါအါန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဲဝဲဒၣ်ဒ်ပသ့ၣ်ညါတ့ၢ်လံအသိးလီၤ လၢကီၢ်ပယီၤပူၤန့ၣ် တၢ်ခူၣ်လၢခူၣ်ထးအလီၢ် တၢ်ခူၣ် mine အလီၢ်န့ၣ် ပနၢ်ဟူဘၣ်လၢတၢ်ဘၣ်ဒိဘၣ်ထံးကဲထီၣ်အသးကိးနံၣ်ဒဲး ကဲထီၣ်အသးတလီၢ်လီၢ်လီၤ. ဒီးဖဲလါအ့ဖြ့ၣ်ဖဲအပူၤကွံာ်နာ်က့ တဲဝဲဒၣ် တၢ်ကစီၣ်တဲဝဲဒၣ်လၢ ဟီၣ်ခိၣ်လာ်ဘၢစ့ၢ်ကီးဝဲဒၣ်ပှၤခူၣ်လၢခူၣ်ထးသ့ၣ်တဖၣ်န့ၣ်စ့ၢ်ကီး လိၤလိၤပှၤထုးထီၣ်က့ၤအကၠိၣ်ကန့ၢ်န့ၣ် တဲဝဲဒၣ်နးနးကျံၤကျံၤကီကီခဲခဲ ယိၤသူတၢ်ကတိၤတဲဝဲဒၣ်လၢ ทุลักทุเล အခီပညီန့ၣ် နးနးကျံၤကျံၤဒိၣ်မးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တနံၣ်ဘၣ်တနံၣ်န့ၣ် ပှၤသံလၢတၢ်ခူၣ်လၢခူၣ်ထးအဃိန့ၣ် ကဲထီၣ်အသးထီဘိတပယူာ်ဃီန့ၣ်လီၤ. ပဒိၣ်သနာ်က့ ဂုာ်ကျဲးစၢးဃုကျဲကစီဒီ လၢကဒီသဒၢအပှၤထံဖိကီၢ်ဖိ ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ် ဒီသဒၢဝဲဒၣ်တန့ၢ်ဘၣ်န့ၣ်လီၤ. တၢ်လၢကျိၣ်လၢစ့မ့ၢ်နမၤတဘၣ်ဘၣ်နီၤ မၤခံးပှၤသးမၤဘၢပှၤမဲာ် အဃိသတးဒီးန့ၣ်ဒီး တၢ်ဘၣ်ဒိဘၣ်ထံးလၢကဲထီၣ်သးသ့ၣ်တဖၣ်န့ၣ် ခီဖျိလၢကျိၣ်စ့သ့ၣ်တဖၣ် ခီဖျိလၢလၢ်လၢ်အိၣ်ဒီးအလုၢ်အပှ့ၤအဃိသတးဒီး နးဘၣ်သးလဲၤခူၣ် ယၤဘၣ်သးလဲၤခူၣ် သးပ့ၤနီၣ်ကွံာ်ဝဲဒၣ်အသးသမူန့ၣ် မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်ဒိၣ်န့ၢ်ဒံး လၢ်လၢ်လၢလဲၤခူၣ်ဝဲဒၣ်သ့ၣ်တဖၣ်န့ၣ်ဒံး အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်လၢအဲၣ်ဒိးပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ် လၢတဂီၤညါအံၤန့ၣ်လီၤ. လၢ ဟီၣ်ခိၣ်လာ်ဘၢ ပှၤလဲၤခူၣ်လၢ်လၢ် လၢကခ့ၣ်ကီၢ်စဲၣ်လၢကီၢ်ပယီၤပူၤ မ့ၢ်လၢပှၤသ့ၣ်တဖၣ်န့ၣ် တဒိကနၣ်ပဒိၣ်အတၢ်ဟ့ၣ်ပလီၢ်ဘၣ်န့ၣ်လီၤ. တဂီၤညါအံၤပာ်ဖျါထီၣ်ဆိဘၣ်ယဲၢ်ပှဲၤအံၤလီၤ. တၢ်ဘျုးလီၤ.